မဆါအံၤ August လါထီၣ် 1 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် ကၠၣ်တဲၣ်အသဝီ, စံမီၣ်အသဝီ, ပၠၣ်စ့က့ၣ်အသဝီ, လ့ခမီၣ်အသဝီ, နီၣ်ဂံၢ် 32 ပလ့သူၣ်ရ့ၣ်အကပိာ်ကပၤ တညၣ်ဝဲၢ်တံၢ် ထံသူၣ်လီၤခဲသးအကပၤန့ၣ် တၢ်လီၢ်ကဝီၤသ့ၣ်တဖၣ်န့ၣ် သုးမီၤစိရိၤအပှၤသုးဖိဒီး အာရက္ခသုးမုၢ် AA ပှၤသုးဖိအကဆူး တၢ်ဒုးကဲထီၣ်အိၣ်န့ၣ်လီၤ. အာရက္ခသုးမုၢ် AA ပှၤသုးဖိသ့ၣ်တဖၣ် တၢ်ဒုးဂဲၤဃုာ်အဝဲသ့ၣ်ဂၢၢ်အဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤတ့ၢ်လီၤမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ်လၢသဝီသ့ၣ်တဖၣ်အကိးညါပူၤအိၣ်န့ၣ်လီၤ. ကၠူၤလဲၤလါထီၣ်အသီ 30 ဂီၤခီ 11 နၣ်ရံၣ်ဆၢကတီၢ် မ့ၢ်ယၤတၢ်လီၢ်ကဝီၤ သဒိၣ်တဲၣ်အသဝီန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီး တ့ၢ်လီၤမ့ၣ်ပိၢ်အဃိ လီၤတဲာ်လၢသီခါဖၠၣ်တၢ်လီၢ်ကဝီၤဒီး သီခါဖၠၣ်တၢ်လီၢ်ကဝီၤခဲလၢာ်န့ၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ကၠူၤလဲၤလါထီၣ် 23 သီအနံၤ ကၠီဖၠူၣ်ကီၢ်ဆၣ် ကၠီပၠီအသဝီဒီး ကူလဘၣ်အသဝီကိးညါပူၤ သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ဒီး လီၤတဲာ်လၢသီခါဖၠၣ်တၢ်လီၢ်ကဝီၤ ဘၣ်ဒိဟးဂီၤကွံာ်ဒီး သီခါအသးအိၣ် 93 နံၣ် သီခါဖးဒိၣ်တပၤဒီး လီၢ်ကဝီၤအသးအိၣ် 55 နံၣ်အပိာ်ခွါတဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. ကၠူၤလဲၤလါထီၣ် 21 သီ မုၢ်နၤခီအဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်တဖျၢၣ် လီၤတဲာ်လၢကၠီဖၠူၣ်အဝ့ၢ်အကိးညါပူၤ မ့ၢ်ဖီမိၢ်ရၣ် ဟီၣ်ထၢအမဲာ်ညါဒီး ဟီၣ်ထၢအမဲာ်ထံကျါသ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢယိၤကီၢ်စဲၣ်မဲၢ်လးကၤတခီပၤ နီၢ်ဆိကီၢ်ဆၣ် ဒိပ့ၣ်အသဝီကိးညါပူၤ ကၠူၤလဲၤလါထီၣ် 31 သီအနံၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိအပိာ်မုၣ်တဂၤသံကွံာ်ဒီးအပိာ်ခွါခံဂၤဘၣ်ဒိဘၣ်ထံးအိၣ်ဒီး ဟံၣ်ဃိးဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. သိလ့ၣ်တစိၤဘၣ်ဒိဟးဂီၤကွံာ်န့ၣ်လီၤ. ကၠူၤလဲၤလါထီၣ်အသီ 30 အနံၤ နီၢ်ဆိကီၢ်ဆၣ် ဟိၣ်ခိၣ်အသဝီကိးညါပူၤ တၢ်ဒုးတအိၣ်ဘၣ်. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိအပိာ်မုၣ်တဂၤဘၣ်ဒိဘၣ်ထံးဒီး ဟံၣ်ခံဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲယိၤကီၢ်စဲၣ် ယွၤငါကီၢ်ဆၣ် တၢ်အူအသဝီတခီပၤ ကလဲၤထီၣ်လၢယနဲအသဝီ သုးမီၤစိရိၤပှၤသုးဖိအသုးကျိၤ အပှၤသုးဖိပာ် 240 အသုးကျိၤန့ၣ် DSNDA အပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်ဒီးအတၢ်တူၢ်အီၤအိၣ်န့ၣ်လီၤ. ဘၣ်တၢ်ယူၤအီၤမ့ၣ်ပိၢ်ဆၢကတီၢ် သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး ဘၣ်တၢ်ဒုးဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအစိာ်ဒီးဘၣ်ဒိဘၣ်ထံးသ့ၣ်တဖၣ်န့ၣ် က့ၤတီလီၤဝဲသိလ့ၣ်လၢယနဲအသဝီတခီပၤဒီး အခဲအံၤဆၢကတီၢ်န့ၣ် ယနဲအသဝီကိးညါပူၤ သုးမီၤစိရိၤပှၤသုးဖိဟဲအိၣ် 200 လၢအဘျဲၣ်ဒီး တၢ်ကပိာ်ကပၤသဝီလၢ တၢ်ဘိၣ်ခၣ်အသဝီ, ကွ့ပ့ၣ်အသဝီ, စၣ်ဆၣ်အသဝီ, တၢ်အူအသဝီ, တဲလူၣ်အသဝီကိးညါပူၤန့ၣ် ခးလီၤတၢ်လၢကျိဖးဒိၣ်ဒီး ဒူဖိသဝီဖိသ့ၣ်တဖၣ်ဖီၣ်ဝဲ တီၢ်ဝဲအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ယွၤငါကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်အါမးဒီး တၢ်ဒုးသ့ၣ်တဖၣ်ကက့ၤကဲထီၣ်အဃိ လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် ဘၣ်သုလဲၤဘူးလၢသုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤတခီပၤတဂ့ၤန့ၣ် DSNDA ပှၤသုးဖိသ့ၣ်တဖၣ်ဟ့ၣ်အီၤတၢ်ပလီၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် မ့ၢ်ဒဝဲၢ်ကီၢ်ရ့ၣ် ပလီကီၢ်ဆၣ်လီၢ်ကဝီၤအကိးညါပူၤ စယါဆဲးအသဝီန့ၣ် ကၠူၤလဲၤလါထီၣ် 26 သီအနံၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်အဂၤ 10 ဒီး ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. လဲပၣ်အသဝီကိးညါပူၤသနာ်က့ တသီဟီအတီၢ်ပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိ အပိာ်ခွါတဂၤသံကွံာ်ဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်န့ၣ် လီၤတဲာ်လၢ ခရံာ်ဖိတၢ်ဘါသရိာ်အကပၤ တၢ်သူၣ်ထီၣ်တဖျၢၣ် ဟးဂီၤကွံာ်ဒီးတၢ်သူၣ်ထီၣ်ဝဲန့ၣ်န့ၣ် ဘၣ်ဃးလၢပှၤသူကညီ အကလုာ်ပှၤသိၣ်လိတၢ်လီၢ်ကဝီၤဒီး ဘၣ်ဃးလၢကညီတၢ်ဆဲးတၢ်လၤသ့ၣ်တဖၣ်န့ၣ် ဘၣ်တၢ်သိၣ်လိအီၤတၢ်လီၢ်ကဝီၤတဖျၢၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၢဘလူးကီၢ်ဆၣ် သးစံၣ်အသဝီ သုးမီၤစိရိၤအသုးကဘီယူၤန့ၣ် ကၠူၤလဲၤလါထီၣ် 31 သီခီ 1 နၣ်ရံၣ် 45 မံးနံးဆၢကတီၢ် ဟဲတ့ၢ်လီၤမ့ၣ်ပိၢ် လီၤတဲာ်လၢဟံၣ်တဖျၢၣ်အဖီခိၣ်ဒီး ဟံၣ်ကိးညါပူၤ ဖံသးပှၢ်တဂၤဒီးအလံၤဖိတဂၤ ဒီးဖံလံၤခံဂၤသံကွံာ်ဒီး ဒူဖိသဝီဖိဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဒူဖိသဝီဖိသ့ၣ်တဖၣ်ဘၣ်ထီၣ်တီၢ်ဃ့ၢ်မှံဟးဖျိးအိၣ်န့ၣ်လီၤ. သးစံၣ်အသဝီန့ၣ်န့ၣ် ဟံၣ်ခဲလၢာ်ခဲဆ့အိၣ်ဒၣ်အပျဲၢ် 60 န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.